ဘၣ်ဆူမကံၣ်အိၣ်လဲၣ်, ဘၣ်ဆူမကါအိၣ်လဲၣ်, ကမံမကါဝဲလဲၣ်, စံးဝဲ, ယီၢ်ကထံလီၢ်ခဲကီး, မၤတၢ်ချံကပီၤလီၤနီၤ, အိၣ်ဆိးလီၤစးဒီး, မၤတၢ်ချံကဲလဲၣ်, မၤတၢ်ချံမကဲအိၣ်လဲၣ်, အမံခါဘၣ်မၤချံ, ဘၣ်, တၢ်ချံဘျီအံၤ, မ့မ့ၢ်လဲၤလ့ဒ့ၣ်ဒုးကနၤနီၤ, ဒ်တအိၣ်န့ၣ်, ဒ်တအိၣ်တၢ်လၢတဘဲလီၤ, အိၣ်ဆဲးဒၣ်လီၤ, ဒ့ၣ်မဲာ်ချံဒုး, မဲာ်ချံဘၣ်ဂိၢ်မဲာ်ချံဘျီ, ဘ့ၣ်ခဲဘ့ၣ်ဘ့ၣ်ဘ့ၣ်, ဘ့ၣ်ခီကၠီဘ့ၣ်, မ့မ့ၢ်ဒ့ၣ်ဒုးမဲာ်ချံကဘျီယဲလီၤ, မ့ၢ်လၢအဒိၣ်တမး, မ့ၢ်လၢအဒိၣ်တမးတဘျီယၤ, ဘျီဘၣ်, ပှၤကညီမး, ပှၤကညီမး, ပှၤကညီမးမဲာ်ချံဘျီလီၤကွၢ်, တၢ်န့ၣ်တဘျုးတဖၣ်မးအံၤကွၢ်, တၢ်န့ၣ်တအဲၣ်န့ၣ်ဧါ, နတတိၢ်တၢ်, က့ၤဘျဲးနီၤကဲ, က့ၤဘျဲးဝံၤလၢ, တ့ထီၣ်ထးခိၣ်, ဘ့ၣ်, ဘ့ၣ်, ဘ့ၣ်ခီကၠီဘ့ၣ်, ခီကၠီ, တၢ်န့ၣ်ဘ့ၣ်လၢစုဟါ, ဘၣ်ဆဲးခွါ, ဘ့ၣ်, ဘ့ၣ်ခွါကၠီကွံာ်, ဘ့ၣ်ခွါကၠီဘ့ၣ်, ကၠီလၢနငါကံၣ်မဲာ်, ငါကံၣ်မဲာ်နီၢ်ကီၢ်ဟဲကီၢ်မလါန့ၣ်, တကၠိၢ်ဘၣ်ဒီး, ကၠိၢ်ဒီးခးသံနၤ, ခးဒဲး, နခးယခးနၤ, တီၣ်, သ့ဘံၤ ဒံး, ပှၤကဘျးနၢ်ကလၢထး, ဘျးနၢ်ကလီၤ, တၢ်န့ၣ်ကဲ, တၢ်န့ၣ်ကဲကထါခွဲး, ဘ့ၣ်လီၤကထါလိာ်လီၤ, ဘ့ၣ်လီၤတံၢ်လီၤတခါန့ၣ်, ပှၤဘ့ၣ်လၢကထါလိာ်အံၤ, ဘ့ၣ်လၢကထါလိာ်န့ၣ်, ဘ့ၣ်လၢကထါလိာ်, ပှၤဘ့ၣ်လၢကထါလိာ်န့ၣ်လဲၤဘ့ၣ်လၢတၢ်, အိၣ်ခီသၢဆံနီၤတက့ၢ်, တဲလၢဘ့ၣ်ဘၣ်လၢ ဘ့ၣ်တံၢ်လီၤဝဲန့ၣ်တံၢ်လီၤ, ဝ့ၢ်, ဘၣ်နလံၤလၢနဟီဒီး, တသးတပှံၢ်လၢၤဘၣ်ဒီးယၤ, နဒုးဆါ, မၤဘျုး, နကိးမနုၤတီၢ်တဘၣ်ဒီး ဃီကအိၣ်ပူၤလံဒီး, ထူၣ်အ့ၣ်, ဘ့ၣ်တၢ်ကဘၣ်လၢခိၣ်သၣ်ခံဂၤန့ၣ်, တၢ်ဝဲဘ့ၣ်လၢကထါန့ၣ်လဲၤဘ့ၣ်လၢ တၢ်တကပီၤ, ခီၣ်ခံဝံကီဘၣ်, ခီၣ်ခံဝံကီဘၣ်, အမ့ၢ်ဝံပှၤနီၤ, မ့ၢ်ဝံနီၤ, အမ့ၢ်ဝံ, ဒီးပာ်တဖံယဲ, ဖံယဲဒီးဒိးဒီးဝဲ, ယကးဒီးဝဲညါပှၤဝံမး, အမ့ၢ်လၢသၢခွး, မူကံယၤ, မူကံကး, မ့ၢ်ယၤဘၣ်, တမ့ၢ်ဘၣ်, ယနၢ်ဟူလၢ ကတဲမ့ၢ်တဲယၤ တရၣ်ဒိၣ်ကဟဲ, မ့ၢ်ဘၣ် ကတဲတရၣ်ပဖိလီၤ, တနၢ်ဟူ တဘၣ်ဘၣ်န့ၣ်, တဲတရၣ်ဖိကဟဲမၤလိတၢ်, ဆီမံၤဒုးအိၣ်ဒီး ဆီမံၤအိၣ် ကီၢ်ခိၣ်တိၢ်ကိးဘၣ်ဘၣ်, သရၣ်ဒိၣ်မ့ၢ်ဟဲဒီး ကအီၣ်ဘၣ်ဒၣ်ဝဲ, မ့တမ့ၢ်ဒီး သရၣ်တဂၤတဂၤဟဲလၢဒီး ကအီၣ် အီၣ်မ့ၤဒီးထံ, တဘျီယဆိကမိၣ်မ့မ့ၢ်အါန့ၣ် ယကၣ်ခံဘ့ၣ်, ကီၢ်ခိၣ်တိၢ်ကိးကိး, သရၣ်ဒိၣ်တအိၣ်ဒီး ခဲမုၢ်ဆ့ၣ်လီၤဂီၤ အီၣ်မ့ၤဒီးအီၣ်လီၤ, ကီၢ်ခိၣ်တိၢ်ကိးကိးကိး, အီၣ်ဝံၤလံဒီးအီၣ်ဝံၤလံ, တၢ်ညါဘၣ်ထီၣ်နကနၣ်မး အကသါမးတဘၣ် အတနၤညါက့ၤမံဝဲ, အအံၤ, လၢတဂၤဒီး, စံးဘျုးကစၢ်ယွၤလဲၤကူၣ်လီၤအံၤ, တပှၢ်တၢၢ်လီၤ, လၢယဘၣ်ကသါလၢကီၢ်ပူၤ, ဘၣ်ကသါကီၢ်ပူၤ, ဒီးနဲနဒီးဒီး, နဝံၤလၢမနုၤလဲၣ်, အဝံၤခီစံး, နဝံၤလၢမနုၤလဲၣ်, အဝံၤသ့ယၤ, ကီၢ်သံး, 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 အဝံၤလၢသံး, ကီၢ်သံး, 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 အဝံၤဒီး အံၤ, ကီၢ်သံးန့ၣ် ပှၤထုယၤလဲၣ်, ပှၤထု, ကီၢ်တဘိတဘိ, အလီၤတၢ်ဒီးကပျၢ်လီၤဟဲ, သရၣ်လုၢ်ဝဲလဲၤခးဒီးနၤမနုၤလဲၣ်, တၢ်နါဒ်စ့ၢ်ကီး, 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 သရၣ်လုၢ်ဝဲလဲၤခးဒီးနၤမနုၤလဲၣ်, ကီၢ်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 , အရီတီတီ, အရီတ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 ီ, တီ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 , အါ, နတၢ်ဘျုးတၢ်ဆါကု, ဆါကုမၤလၢတဂ့ၤ, ညီၣ်ရၣ်တၢ်ဘျုးလၢ, ကွၢ်ဘၣ်မဲာ်ထံယၤလၢကွၢ်, လၢ, မ့ၢ်တဒုဒူလီၤမဆါ ဝဲညီထံၣ်န့ၣ်, ပစိၤ ပစိၤ ပစိၤ, ပစိၤ, တဲတလိၣ်ပြံလိၣ်နီၤ, လၢတအိၣ်ဒံးတလိၣ်ဒံးဖဲလၢညါတနီၣ်ဘၣ်, ယလၢလၢကျီၢ်ဟးဘျၢၣ်, ကျီၢ်ဟးဘျၢၣ်ဒီး ဘျၢၣ်ဝဲဘၣ်နၢၤလီၤ, ဘျၢၣ်ဝဲဘၣ်နၢၤလံယၤ ကီကရၢကိး, ကီကရၢကိး, ကီကကက, လၢ, တုၤလၢပယီၤဘၣ်ဒီး ထံၣ်နီၤတဲတကိးဒီး, အီၣ်မ့ၤဝံၤ, ထံၣ်နီၤတဲတကိး, ပယီၤကိးညါလီၤလံ, ပယီၤကသံလီၤခဲကီး, နဲနဒိၣ်ဖးမုၢ်နၤ, ပသးတဂ့ၤဘၣ်, ပသးဝံၣ်တၢ်လီၤဘၣ်, ပသးဝံၣ်ဒီးသးဝံၣ်မ့ၢ်ထီၣ်, ဒိၣ်လီၤ, ဘၣ်တၢ်တီၢ်အပၢ်လီၤတၢ်တီၢ်, တၢ်တီၢ်ကဲဝဲဒၣ်, တကဲမးတန့ၢ်ဘၣ်, ပယီၤဒီး, ကီကး I wish you, I wish you know. ဒီးယုၢ်လီၤဝဲကိးညါလီၤန့ၣ် တဘျုးပၢ်အီၣ်လီၤတဘျုးခဲမုၢ်ဂီၤကွၢ်ဒီး, မူလီၤ, ကွၢ်သးဒီး, တၢ်လၢအနံၤ, တခွဲးလၢကိ နတခွဲးယၤလီၤ, တခွဲးလၢဘၣ်ကွၢ်န့ၣ်, ကွၢ်လၢဝဲတခွဲးန့ၣ်, ကွၢ်ဒဲးလီၤဒီးတခွဲး, ဖဲတခွဲးဘိန့ၣ်, တခွဲးဘိအိၣ်လံလီၤ, အိၣ်ဝဲဒၣ် ဒီးသ့ၣ်ညါနလံၤ, တခွဲးဘိ, တခွဲးဘိဘၣ်ထီၣ်လီၤ, တဘၣ်ဘၣ်, လၢနလံၤတခွဲးန့ၣ် နတခွဲးဘိဖဲလဲၣ်, ဘၣ်ယၤမုၢ်ဝါတခွဲးဘိလၢလီၤ, ဘၣ်မၤပၢၢ်လီၤ, ပှၤယနံၤန့ၣ် ဘၣ်ကၢ်လီၤ, ဟဲဆါ, ဖဲဆါယၤ, သးလၢမဟါလၢလိၤသးဝဲဒ်ကွၢ်တမုာ်လီၤ, ဆ့ၣ်နီၤတဂ့ၤဘၣ်, ဆ့ၣ်နီၤဒီး, အ့ကိၣ်လိၣ်က့ၤထီၣ်ကဒါ, လၢခံပူၤလီၤ, ကလိၣ်တဲဒ်အ့ကိၣ်လီၤ, နဖျါဒီးမၤဒီးတၢ်ဘှံးဒီးကွၢ်လီၤ, တကျၢၤလီၤလၢ, သ့ၣ်တၢ်ဂ့ၤမးလီၤတဲ, သ့ၣ်တၢ်ဂ့ၤမးယၤ, မိၢ်ပှၢ်မၤဆဲထီၣ်ဆဲလီၤ, မိၢ်ပှၢ်ဆဲထီၣ်ဆဲလီၤန့ၣ်မနုၤလဲၣ်, အမွ့မ့ၢ်ဧါ, အမွ့, မဟုတ်ဘူး, မဟုတ်ဘူး, ငါမစားဘူး, မိၢ်ပှၢ်မၤဆဲထီၣ်ဆဲလီၤ, ဆဲထီၣ်ဆဲလီၤ ငါလံပျဲလဲၣ်, မိၢ်ပှၢ်မၤဆဲထီၣ်ဆဲလီၤန့ၣ်မနုၤလဲၣ်, นั่งดิ นั่งดิ หล่า มึงกินข้าว นั่งดิ မတၤဒ်လဲၣ် နမၤန့ၣ် ဟဲ ဟဲ ငါမပါဘူး အလီၤ အလီၤ တၢ်ဂ့ၤမး တၢ်ဂ့ၤမး လၢခဲကဘိတလံၤ အကါ အကါကလံၤနီၤ မိၢ်ဘီမး မိၢ်ဘီမး ခဲခဲ ခဲကလံၤဝဲ အဝဲလီၤတဲပျးဝဲ မိၢ်ဘီမး ကဲတၢ်ကဲလီၤလၢနၤ တဲဝဲအတၢ်လဲၤပှ့ၤတၢ်ကိးဝဲတဘၣ်ဒီး ကမၤကိၢ်မီၤလီၤ တဲပျးဂ့ၤဒ်အဖး မ့ၢ်တဲန့ၣ်ဘၣ်လံဒီး ဘၣ်တဲလံယၤ ဟဲငါမသွားတော့ မိၢ်ဘီမး ဆဲးဆဲးဆဲးလီၤ မ့ၢ်ဝဲ ပှၤကနၣ်တသ့ဧါဖး မသ့ဘူး ကမ့ၢ်တဲအီၤ လၢနတဲပျးယၤတၢ်ခါန့ၣ်မး လၢပှၤလၢကိးမုၣ်ကနီၤဂၤန့ၣ် အလဲၤ ယတဲပှၤတသၣ်န့ၣ် နတဲလီၤ ယမ့ၢ်တဲဘၣ် နတဲလၢ ယဆွဲကိးဝံၤ နတဲလၢနယဆွဲန့ၣ် ပျီပျီဆွ့ဆွ့ ပျီပျီဆွ့ဆွ့ ခံဂၤခံဂၤလံၤခံဘ့ မၤလီၤဘၣ် တလီၤယလီၤ မၤကၢ်ဒ်မၤပျးဒံးဘၣ် မၤလီၤဘၣ် ခံဂၤခံဂၤ ပျီပျီဆွ့ဆွ့ ခံဂၤ ခံဂၤ ခံဘ့ၣ်ကဲခဲ ခံဘ့ၣ်ကဲခဲ တဒီး တဒီးသွံလီၤဒၣ်ဝဲ တဲ တၢ်လဲၤအိၣ်တကိးမုၣ်ကနီၤန့ၣ် တၢ်ဖိသၣ်ခွါလဲၤအိၣ်တကိးမုၣ်ကနီၤ လၢညါနၤန့ၣ်မး နမဲန့ၣ်ပီၤန့ၣ် လၢလဲၤအ့ၣ်တဲဖးတသၣ်လီၤ နမဲပီၤလၢတသၣ်အီၣ်ခါလီၤ လၢနတဲကဲအတၢ်အကလဲၤပှ့ၤနယီၢ်ပှ့ၤန့ၣ် ပယီၤ ပှၤညီဒီး တဲပှၤညီ ပယီၤတဘၣ်ဒီး လဲၤတဲဝဲဒီး လဲၤပှ့ၤကစဲးတၢ်န့ၣ် လဲၤတဲဝဲ နှစ်ယောက်ဆွဲမရှိဘူးလား ပာ်လဲမ့ၢ်ဝဲကၠီ နှစ်ယောက်ဆွဲ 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 မရှိဘူးလား ပယီၤပှၤကၠီ နားမလည်ဘူး နားမလည်လေ နှစ်ယောက်ဆွဲလေ နှစ်ယောက်ဆွဲ တဲဝဲ ဝဲ တၢ်ကတဲန့ၣ်ဝဲထုးခံဂၤမး ဟီအီၣ်နမပာ်ဘူး ယကနၣ်သ့လၢ ယၤလီ ၤ လွးန့ၣ် လွးန့ၣ်မး နှစ်ယောက်ဆွဲ နှစ်ယောက်ဆွဲ မရှိဘူးလား မရှိဘူးလား လဲၤ မိၢ်ဘီမးလၢ မိၢ်ဘီမး ဆၢဆၢလီၤ မရှိဘူးလား ဝဲန့ၣ်မးဘၣ် ဝဲလဲၤဃုအပှၤမုၣ်သးန့ၣ် လၢ အဲ ဒ့မုၣ်ကဲကၣ် ဒ့မုၣ်ကဲကၣ် ကဲကၣ် ดึงสองคน တၢ်လၢခွါ နမ့ၢ်ဂ့ၤမ့ၢ်နီၤ ဘၣ်လၢ ဒ့မုၣ်ကဲကၣ် ကဲကၣ် ကဲကၣ် အ့ၣ်ဝဲ ကဲကၣ် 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 အ့ၣ်ဝဲ ကဲကၣ် ကဲကၣ် အ့ၣ်ဝဲ ကဲကၣ်န့ၣ် လဲၤဒီး မ့ၢ်ဂ့ၤသ့ၣ်န့ၣ် ဒီးပဒိလီၤဒီး ပဒိလီၤလၢနစုညါတၢ်ပူၤဒီး နကလၢပဒိထံဖိဒံး အံၤဒ့မုၣ်ကဲကၣ် ကဲကၣ် အမၤယၤကဲကၣ် အိၣ်လီၤထံလီၤလီၤ အဝဲလၢၤဘၣ် အဝဲလၢၤဘၣ် တဲ အ့ၣ်တတဲဘျီသီၣ်ပြးန့ၣ် ဒ့မုၣ်ကဲကၣ် ကဘၣ်သးလၢၤဘၣ်လၢကဲကၣ် အမဲကၣ်ညီလီၤ အမဲကၣ် ကဲကၣ် လၢနယီၢ်စွဲန့ၣ်မး ကတဲတနၤ တုၤလၢကတၢၢ်မးကဲလီၤ လၢကတၢၢ်မးဘၣ် နယီၢ်စွဲ မၤတမံၤလၢၤ ကနၣ်တသ့ဒီးက့ၤဝဲန့ၣ် နတမၤပှၤလဲၤပျးဂ့ၤမ့ၢ်ဧါ ဆိကမိၣ်လီၤဝဲလဲၤဃုန့ၢ်အပှၤမုၣ်ဧါဒီး နယီၢ်စွဲ နယီၢ်စွဲငါမပာ်ဘူး ယၤန့ၣ်ယကမၤနယီၢ်စွဲ န့ၣ် ဖဲယလီၤ ခံဂၤန့ၣ်မုာ်ဘၣ် ပျီပျီစွ့စွ့ ခံဂၤ ခံဂၤ ခံဘ့ၣ် ခံဘ့ၣ် ယိၤတဂၤတထံၣ်အမၤမၤသၢဂၤမး လၢယိၤတဂၤအံၤမး, ယိၤတဂၤအံၤ အမါတဂၤလီၤ, အမါ 1200 ညါ အဖိတဂၤလီၤ, ဟဲ, နမပၢ်ဧၢ, အမါ 1200 ဖိတဂၤ, ဖိဂၤမ့ၢ်အိၣ်တဂၤ မၤပှဲၤဂၤလဲၣ်, မါ 1200 ဖိတဂၤ, ပှၤနံၤဒီးလံ, ပယီၤမၤကျီလဲၣ်လီၤ, မ့ၢ်သုးခိၣ်, မ့ၢ်သုးခိၣ်, ပှၤလၢကဒီသုးခိၣ်ဒီး, ပယီၤမၤဘၣ် တၢ်ဒဲးသီၣ်တထံၣ်မး, အံၤဒ့မုၣ်, ဒ့မုၣ်တကၣ်, ပယီၤတခွဲမုၣ်မး, တခွဲဘိဝဲလဲၣ်, တခွဲ, တခွဲဘိလၢလီၤ, ဟဲလၢ, ဟဲလၢ, ဒ့မုၣ် ဒ့မုၣ်လံ ဒ့မုၣ်, အိၣ်ဒ့မုၣ်ကဲကၣ်အီၤ, လၢ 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 ကံၣ်လီၤ ကံၣ်လီၤ, အံၤဒ့မုၣ်ကဲကၣ်, နကလဲၤလီၤ, နကလဲၤဃုဒ့မုၣ်ဘၣ်န့ၣ်, နကလဲၤ, မူၤသးတၢ်လံဧါ, အံၤ အၢ အ့ ဘၣ်တမၤဘၣ်ယိၤ, ကဲလၢသးဟးယိၤ, နကလဲၤကွၢ်ရမၢန့ၣ်, ပလဲၤအိၣ်ယံၤအမါန့ၣ်တဲတဂ့ၤ, ယၤနာ်က့, ကဲ ဘၣ်က့ၤလီၤဒီး, ယၤဆိၣ်ဂ့ၤလီၤ, တမ့ၢ်နီၤပယီၤနီၤ, တဘျီလီၤ, တၢ်တဲယံၤအဖိတၢ်လီၤ ဟါခီလီၤ ဟါခီလီၤ, တနံၤယံၤ, ဘၣ်